ဒီပုၢ်ဒီဝဲၢ် ဂီၤလၢအဂ့ၤကိးဂၤဒဲးမ့ၢ်နီၤ, အိၣ်ဆူၣ်အိၣ်ချ့ကိးဂၤဒဲးနီၤ, တဂီၤညါဒုး အဲၣ်ဒိးဟဲတဲပၠးဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်ဒုးကအိၣ်ဝဲဒၣ်သၢပတီၢ်. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ကမ့ၢ်ဝဲဒၣ်ဘၣ်ဃးဝဲဒၣ်လၢ မုၢ်တြီၢ်ကီၢ်ရ့ၣ် KNU KNLA သုးက့နီၣ်ဂံၢ် 5 တၢ်ဒုးကစီၣ်တၢ်ဂ့ၢ်တဖၣ်, ဒီးခံဂၤတခါန့ၣ် ကမ့ၢ်ဝဲသုးက့ 1 တၢ်ဒုးကစီၣ်ဒီးကမျၢၢ်တၢ်အိၣ်သးတကပၤန့ၣ်လီၤ. အဃိန့ၣ် ပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်အံၤနီၤ, ကယီသးလၢကညီကျိာ်ဒီးအိၣ်ယံၤ, ဒီးကဖးကျိာ်ထံလၢပယီၤကျိာ်အိၣ်ယံၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ်နီၤ, ပသ့ၣ်ညါဝဲဒၣ်လၢ KNU မုၢ်တြီၢ်တၢ်ကစီၣ်တပၤကွဲးလီၤဝဲဒၣ်နီၤ, မုၢ်တြီၢ်ကီၢ်ရ့ၣ် လါနိၣ်ဝ့ဘၢၣ်အတီၢ်ပူၤန့ၣ် တၢ်ဒုးကဲထီၣ်ဝဲဒၣ်ခဲလၢာ်ခဲဆ့န့ၣ် 43 ဘျီ, ပယီၤသုးသံဝဲဒၣ်န့ၣ် 88 ဂၤနီၤ, တၢ်ဂ့ၢ်တၢ်ကျိၤန့ၣ်ဒ်န့ၣ်. ဒီးတၢ်ဂ့ၢ်တၢ်ကျိၤခိၣ်တီန့ၣ် အဝဲဘၣ်တၢ်ကွဲးလီၤဝဲဒၣ်ဖဲလါဒံၣ်စဲဘၢၣ် 6 သီ 2024 အနံၣ် အနံၤန့ၣ်မ့ၢ်နီၤ. KNU ကီၢ်သူလ့ၤတၢ်ပၢမုၢ်တြီၢ်ကီၢ်ရ့ၣ် သုးက့နီၣ်ဂံၢ် 5 ဟီၣ်ကဝီၤပူၤ ဖဲအပူၤကွံာ်လါနိၣ်ဝ့ဘၢၣ် ဒီးတလးအတီၢ်ပူၤန့ၣ် တၢ်ဒုးကဲထီၣ်ဝဲလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 5 သုးပာ်ဖှိၣ်တဖၣ်ဒီး ပယီၤသုးကီၣ်ကးအဘၢၣ်စၢၤခဲလၢာ်အိၣ်ဝဲဒၣ် 43 ဘျီ, ပယီၤသုးကီၣ်ကးတကပၤသံဝဲဒၣ် 88 ဂၤအဂ့ၢ် KNU မုၢ်တြီၢ်ကီၢ်ရ့ၣ်တၢ်ကစီၣ်ထုးထီၣ်ပာ်ဖျါဝဲဒၣ်ဖဲ လါဒံၣ်စဲဘၢၣ် 3 သီအနံၤအပူၤကွံာ်လံန့ၣ်လီၤ. ခီဖျိလၢခံခီခံကပၤ တၢ်ဒုးတၢ်ယၤအဃိ စးထီၣ်လၢလါနိၣ်ဝ့ဘၢၣ်ထီၣ်ဝဲဒၣ် 1 သီ တုၤဃီၤလၢအသီ 30 လၢဒီတလးအတီၢ်ပူၤန့ၣ် ပယီၤသုးကီၣ်ကးတကပၤ သံဝဲဒၣ် 88 ဂၤအကျါ ပၣ်ဃုာ်ဝဲဒၣ်ဒီးသုးရ့ၣ်ခိၣ်တဂၤ, သုးရ့ၣ်ခိၣ်ခံတဂၤအဃိ ပယီၤသုးအပှၤဘၣ်ဒိဘၣ်ထံးစ့ၢ်ကီး အိၣ်ဝဲ 13 ဂၤအဂ့ၢ် တၢ်ပာ်ဖျါအပူၤန့ၣ် ပာ်ဖျါဃုာ်ဝဲဖဲန့ၣ်န့ၣ်လီၤ. လၢန့ၣ်အမဲာ်ညါ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 5 ဒီးတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ် ထီၣ်ဒုးမၤန့ၢ်ကွံာ်ဝဲစ့ၢ်ကီး ပယီၤသုးကီၣ်ကးအသုးကလၢၤခံဖျၢၣ်လၢအမ့ၢ်ဝဲဒၣ် ကူစ့ၣ်ပယီၤသုးကလၢၤဒီးမၤထီသုးကလၢၤသ့ၣ်တဖၣ်အံၤအဂ့ၢ်န့ၣ် KNU မုၢ်တြီၢ်ကီၢ်ရ့ၣ်တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်ဖဲန့ၣ်လီၤ. ဒီးမ့မ့ၢ်လၢအဝဲခံဖျၢၣ်န့ၣ်ဟီဒ်န့ၣ် အဝဲလၢလါဒံၣ်စဲဘၢၣ်ပူၤန့ၣ် ပှၤထီၣ်ဝဲန့ၣ်န့ၢ်ခံဖျၢၣ်စ့ၢ်ကီးမ့ၢ်နီၤ. ဒီးတကးဒံးဘၣ်နီၤ ပယီၤသုးကီၣ်ကးအံၤ မ့ၢ်လၢခံခီခံကပၤလၢတၢ်ဒုးတၢ်ယၤကဲထီၣ်သးဒ်အံၤအဖီခိၣ်အဃိ သူဝဲကဘီယူၤဟဲခးလီၤတၢ်ဒီး ဟဲတ့ၢ်လီၤဝဲမ့ၣ်ပိၢ်တဖၣ် မ့ၣ်ပိၢ်တဖၣ် ဒီးမ့ၣ်ပိၢ်ဖးဒိၣ်ခဲလၢာ်န့ၣ် 16 ဖျၢၣ် ခးလီၤစ့ၢ်ကီးဝဲဒၣ်ကျိဖးဒိၣ်န့ၣ်သၢဖျၢၣ် သၢဖျၢၣ်သ့ၣ်တဖၣ်အံၤ ဆူကမျၢၢ်ဒူသဝီ ကမျၢၢ်တၢ်အိၣ်တၢ်ဆိးအလီၢ်ကျဲအဃိန့ၣ် ကမျၢၢ်ဘၣ်ဒိဝဲတဂၤအဂ့ၢ် သ့ၣ်ညါဘၣ်ဒ်တၢ်ပာ်ဖျါအပူၤစံးဝဲဒၣ်န့ၣ်လီၤ. ဒီးပယီၤသုးကီၣ်ကးအံၤ စိာ်ဆှၢန့ၢ်ဝဲအသကိးသ့ၣ်တဖၣ်တၢ်အီၣ်တၢ်အီဒီး ကဘီယူၤအိၣ်ဝဲ ထီဘိအဂ့ၢ်န့ၣ် သ့ၣ်ညါဘၣ်လၢတၢ်ပာ်ဖျါအပူၤစ့ၢ်ကီးန့ၣ် စံးဝဲဒၣ်န့ၣ်လီၤ. ဒ်န့ၣ်အသိးဖဲအပူၤကွံာ်လါအီးကထိဘၢၣ် လၢလါအီးကထိဘၢၣ်အခါမ့ၢ်နီၤ 1 သီတုၤ 31 သီ ဒီးလါအီးကထိဘၢၣ် ဒီးတလးအတီၢ်ပူၤ မုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤနာ်က့ တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 5 ဒီးပယီၤသုးကီၣ်ကးအဘၢၣ်စၢၤခဲလၢာ်အိၣ်ဝဲဒၣ် 136 ဘျီစ့ၢ်ကီးလီၤ. ပယီၤသုးကီၣ်ကးတကပၤအပှၤသံဝဲဖဲန့ၣ်အခါ 26 ဂၤအဂ့ၢ်န့ၣ် KNU မုၢ်တြီၢ်ကီၢ်ရ့ၣ်တၢ်ကစီၣ်ပာ်ဖျါတ့ၢ်ဝဲဖဲလါနိၣ်ဝ့ဘၢၣ် 4 သီအနံၤစ့ၢ်ကီးန့ၣ်လီၤ. တလါတလါန့ၣ် ကွံာ်သးဒီဒူၣ်ညါစ့ၢ်ကီးမ့ၢ်နီၤ. ဒီးတၢ်ဒုးတၢ်ယၤဒုးဒ်လဲၣ်ဒ်လဲၣ် ပတဲလၢအဖုၣ်ဒုး လၢတပာ်မ့ၢ်သံန့ၣ် လၢတပာ်န့ၣ်သံလီၤမ့ၢ်နီၤ. တၢ်နးခးယၤခးလိာ်သးလီၤမ့ၢ်နီၤ. တၢ်မ့ၢ်အိၣ်ဒၣ်လၢအါတစှၤဖီခိၣ်လီၤမ့ၢ်နီၤ. ပတဲထဲန့ၣ် ဒီပုၢ်ဒီဝဲၢ်တဖၣ်နၢ်ပၢၢ်လီၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါ လၢတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးလၢသုးက့ 1 တကပၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢသုးက့ 1 တကပၤန့ၣ် တၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ တၢ်ခိးခးဝဲသုးမီၤစိရိၤလၢကျဲမ့ၢ်နီၤ. တၢ်ဂ့ၢ်တခါ ဒီးတၢ်ဂ့ၢ်အဝဲအိၣ်ဒၣ်စဲးပြဲးစဲးပြဲးခံခါလီၤမ့ၢ်နီၤ. အဝဲတခါန့ၣ် ဘၣ်ဃးဝဲဒၣ်လၢလ့က့ၣ်သဝီကမျၢၢ်တၢ်အိၣ်သးတကပၤမ့ၢ်နီၤ. ဒီးပကလဲၤဆိဝဲဒၣ်လၢတၢ်ကစီၣ်တၢတခါ ဒီပုၢ်ဒီဝဲၢ်နီၤ. တၢ်ကစီၣ်တၢအဝဲခံခါတခါန့ၣ် ကွဲးဒ်မ့ၢ်နီၤ. ရန်ကုန်-မော်လမြိုင် အဝေးပြေးလမ်း KNU တပ်မဟာ 1 နယ်မြေတွင် ကင်းပုန်းလဝင်သည့် စစ်ကောင်စီယာဉ် တိုက်ခိုက်ခံရ မ့ၢ်နီၤ. ဖဲဝ့ၢ်တကူၣ်ဒီးမီၣ်လမၠဲၣ် အသိလ့ၣ်ကျဲမုၢ်အဖီခိၣ်န့ၣ် လၢအမ့ၢ်အိၣ်ဝဲ ကျဲလၢဟဲစဲၣ်ဃီၤအသးလၢ KNU သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤန့ၣ် မီၤစိရိၤအသုးသ့ၣ်တဖၣ်လၢနုာ်လီၤဟံးခိၣ်သူၣ်ဝဲတၢ်ဘံၣ်တၢ်ဘၢလၢကျဲမုၢ်အကပၤသ့ၣ်တဖၣ်န့ၣ် ဘၣ်တၢ်ခးအီၤနီၤ. ဒီးအသိလ့ၣ်တဖၣ်န့ၣ် ဘၣ်တၢ်ခးဝဲဒၣ်နီၤ. တၢ်ကစီၣ်ဒ်န့ၣ် ပှၤကွဲးတၢ်ကစီၣ်န့ၣ်မံၤလၢ အောင်လင်း မ့ၢ်နီၤ. အဝဲ December လါ 6 ရက် 2024 နီၤ. ဘီးလင်းမြို့နယ် ရန်ကုန်-မော်လမြိုင် အဝေးပြေးကားလမ်းနီၤ ဝ့ပတု ကိးဒၣ်နီၤ ဝ့ပတုကျေးရွာအနီး sorry နီၤ ဝ့ပတုကျေးရွာအနီးတွင် ချော့ပြေးကားအသွင်ပုံစံပြောင်းထားပြီး လာရောက်ကင်းပုန်းဝင်သည့် စစ်ကောင်စီယာဉ်နှစ်စီးကို တော်လှန်ရေးပူးပေါင်းတပ်ဖွဲ့မှ ဒီဇင်ဘာလ 1 ရက်နေ့တွင် တိုက်ခိုက်ခဲ့တယ်လို့ ၎င်းနယ်မြေအတွင်း စစ်ရေးလှုပ်ရှားနေသည့် မဟာမိတ်တပ်မှူးတစ်ဦးက သတင်းအရင်းမြစ်ကို ဖော်ပြပါသည်နီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဒ်အံၤ တဲဝဲဒၣ်မ့ၢ်နီၤ, ဖဲဘံလ့အကီၢ်ဆၣ်အပူၤနီၤ, ဖဲဘံလ့ကီၢ်ဆၣ်အပူၤ ဖဲဝ့ၢ်တကူၣ်ဒီးမီၣ်လမၠဲၣ်သိလ့ၣ်အကျဲမုၢ်ခိၣ်န့ၣ် ဖဲဝဲဒၣ်သဝီလၢအကိးဝဲဒၣ်မံၤလၢဝ့ၢ်ပတူၣ်နီၤ, ဝ့ၢ်ပတူၣ်သဝီအကပၤဖဲန့ၣ် မီၤစိရိၤအကါဖးဒိၣ်လၢအမ့ၢ်ဝဲဒၣ် ကါလၢခီၣ်ပၣ်ဃု ခီၣ်ပၣ်တဖၣ်န့ၣ် ခံခိၣ်, အဝဲသ့ၣ်န့ၣ် အဝဲတမၤဝဲကါန့ၣ် အပိၢ်စၢ်လၢသုးကါဘၣ်, ဒီးအဝဲဆီတလဲဝဲတ့အက့ၢ်အဂီၤလၢသီတမံၤဒ်န့ၣ်မ့ၢ်နီၤ, ခီပညီဒ်သိးကမျၢၢ်ကါအပိၢ်စၢ်န့ၣ်ဒီး မီၤစိရိၤအကါခံခိၣ်အံၤန့ၣ် ဆၢကတီၢ်ဖဲလါ December ထီၣ်ဝဲဒၣ်တသီန့ၣ် အဝဲဒၣ်ဟီၣ်ကဝီၤတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်ခးဝဲဒၣ်အဃိ တၢ်ဂ့ၢ်အံၤန့ၣ် ပှၤဘၣ်မူဘၣ်ဒါတဂၤ လၢအဟူးဂဲၤလၢတၢ်မဲာ်ညါစံးဘၣ်ဝဲဒၣ်တၢ်ကစီၣ်သန့န့ၣ်လီၤ. ကားက ချော့ဘေးကားပုံစံ ပြောထားတာ မသိရင် ရိုးရိုးအရပ်သား ချော့ဘေးကားလို့ ထင်ရတယ်။ အဲ့ဒီအထဲမှာ တပ်သားတွေရှိတယ်။ ဒီဇင်ဘာလ 1 ရက်နေ့ နေ့လယ် 12 နာရီ 9 မိနစ်အချိန်မှာ ပစ်ခတ်ခံရတယ်လို့ အဆိုပါတပ်မှူးက ပြောပါတယ်။ ဒီးမီၤစိရိၤသ့ၣ်တဖၣ်အံၤတဘျီညါအံၤန့ၣ် တဲဝဲဒၣ်ကါန့ၣ် နကွၢ်ကလီကလးန့ၣ် နဆိကမိၣ်လၢကမ့ၢ်ကမျၢၢ်ကါလီၤ. ဘၣ်ဆၣ်သနာ်က့န့ၣ် လၢအပူၤန့ၣ် အိၣ်ဒီးသုးမီၤစိရိၤအပှၤသ့ၣ်တဖၣ်လီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် ဖဲလါ December အဝဲဒၣ် 1 သီ ကဘၣ်ဝဲဒၣ်ဖဲမုၢ်ထူၣ် 12 နၣ်ရံၣ် 7 မံးနံးအဆၢကတီၢ်န့ၣ် သ့ၣ်ညါဘၣ်လၢဘၣ်တၢ်ခးဝဲဒၣ်န့ၣ်လီၤ. အဆိုပါ ချော့ဘေးကားပုံစံအပြော နှစ်စီးတွင် စစ်ကောင်စီတပ်အင်အား 60 ဦးခန့်ပါရှိပြီး စစ်လက်နက်သေနတ် တပ်ဆင်လာသော ပထမဆုံးက အားထိရောက် ပိုင်နိုင်စွာ ပစ်ခတ်နိုင်ခဲ့သဖြင့် စက်လက်ကိုင်ဆောင်ထားသော စစ်ကောင်စီတပ်သားတစ်ဦးကိုသည် sorry စက်လက်ကိုင်ထားသော sorry အဝဲ စစ်ကောင်စီတပ်သားတစ်ဦးသည် ပစ်ခတ်ခံရရာတွင် ပွဲချင်းပြီးသေဆုံးသည်ဟု အဆိုပါတပ်မှူးက ဆိုသည်. ဖဲန့ၣ်အဆၢကတီၢ်ခါန့ၣ် မီၤစိရိၤအကါခံခိၣ်အံၤဟဲထီၣ်အခါန့ၣ် အကါခံခိၣ်န့ၣ် ပှၤနီၣ်ဂံၢ်တခိၣ်လၢ 60 ဒီးတခိၣ်န့ၣ်ပာ်လီၤအဂၤ 30 ဒ်န့ၣ် ဖဲတၢ်ခးဝဲဒၣ်အခါန့ၣ် ဘၣ်တၢ်ခးဘူးဘူးလီၤ တဲဝဲဒၣ်မ့ၢ်နီၤ. ခီဖျိတၢ်ခီခးဝဲဒီးပှၤခးန့ၣ် ပှၤခးစဲးပြဲးတၢ်ဒုးလီၤ. ဒီးဖဲတၢ်ခးဝဲတတၢၢ်န့ၣ် ဖဲသုးမီၤစိရိၤအပှၤလၢ ကါကိးပူၤသ့ၣ်တဖၣ်ကၠီၤဝဲဒၣ်ဒီးသုးတၢ်ပီးတၢ်လီတၢ်စုကဝဲၤ ဒီးပှၤလၢအကၠီၤဝဲဒၣ်စဲးလးတဂၤန့ၣ် အဝဲဒၣ်ဘၣ်တၢ်ခးဝဲဒၣ်မီၤစိရိၤပှၤသံဝဲဒၣ်တဘျီဃီဖဲန့ၣ်န့ၣ် တၢ်ဂ့ၢ်အပူၤန့ၣ် ကွဲးဖျါထီၣ်ဝဲဒ်န့ၣ်န့ၣ်လီၤ. တိုက်ပွဲဖြစ်ပွားခြင်းတွင် 10 မိနစ်သာကြာသော်လည်း ပိုင်နိုင်စွာ ပစ်ခတ်တိုက်ခိုက်ခဲ့နိုင်သည်ဟု ဆိုသည်။ ထိခိုက်သေဆုံးမှု အသေးစိတ်သို့ မသိရရှိသော်လည်း စစ်ကောင်စီဘက်က ထိခိုက်သေဆုံးမှုအများ တပ်မှူးက ပြောပါတယ်။ အဆိုပါတိုက်ပွဲတွင် KNLA တပ်ရင်း 3 တပ်ခွဲ 2၊ ABSDF တပ်ရင်း 3၊ PDF တပ်ရင်း 7805 တပ်ခွဲ 4 ပူးပေါင်း တိုက်ပွဲက တိုက်ခိုက်ခဲ့သည်ဟု ဆိုပါသည်။ တၢ်ဂ့ၢ်ဝဲအံၤန့ၣ် အဝဲဒၣ် တၢ်ဒုးန့ၣ် ဘၣ်တၢ်ခးစဲးပြဲးဝဲမီၤစိရိၤကါဝဲန့ၣ် ယံာ်ဝဲဒၣ် 10 မံးနံးလီၤ. 10 မံးနံးန့ၣ် တၢ်တယာ်ဝဲလၢသုးမီၤစိရိၤအသံဒီးဘၣ်ဒိကအိၣ်ဝဲဒီဒူၣ်လီၤ. ဘၣ်ဆၣ်သနာ်က့ တၢ်မၤန့ၢ်ဝဲ စရီလီၤတံၢ်လီၤဆဲးဒုးတန့ၢ်ဒံးဘၣ်ဒ်န့ၣ်မ့ၢ်နီၤ. ဒီးလၢတၢ်ခးဝဲဒၣ်ဘျီဝဲအံၤန့ၣ် မ့ၢ်ဝဲဒၣ် KNLA သုးက့နီၣ်ဂံၢ် 1 သုးရ့ၣ် 3 သုးဒ့ 2 ဒီး ABSDF လၢအမ့ၢ်ဝဲဒၣ် ပယီၤကၠီသၣ်သုး အဝဲဒၣ်သုးရ့ၣ် 3 အပှၤ ဒီး PDF အဝဲဒၣ် အသုးရ့ၣ် 7805 အသုးဒ့ 4 အပှၤသ့ၣ်တဖၣ် ပာ်ဖှိၣ်ဃုာ်သးဖဲတၢ်ဒုးဘျီဝဲအံၤန့ၣ်လီၤ. ဒီးပကလဲၤက့ၤတၢ်ကစီၣ်လီၢ်ခံကတၢၢ်တခါ ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤလီၢ်ခံကတၢၢ်တခါဒ်န့ၣ် မ့ၢ်ဝဲဒၣ်တၢ်ဂ့ၢ်အိၣ်တစဲးဖိလီၤမ့ၢ်နီၤ. ပသ့ၣ်ညါလၢအဝဲဒၣ်သုးက့ 1 ဟီၣ်ကဝီၤပူၤနီၤ လ့က့ၣ် အဝဲလ့က့ၣ်သဝီန့ၣ် ထီၣ်ဘးဝဲဒၣ်သဝီဖိသ့ၣ်တဖၣ် 3 နံၣ်ဝံၤလံမ့ၢ်နီၤ, က့ၤလၢသဝီပူၤတဘူၣ်ဒံးဘၣ်ဒ်န့ၣ်မ့ၢ်နီၤ. KNU ဒူသထူၣ်ခရိုင် လေးကေ့ရွာတွင် 3 နှစ် စစ်ရှောင်နေပြီး စစ်ရှောင်နေရပြီး အိမ်မပြန်နိုင်သေးတဲ့ စစ်ဘေးရှောင်အများအပြားရှိ လၢ KNU ဒူသထူၣ်ကီၢ်ရ့ၣ်အပူၤလၢအမ့ၢ်ဝဲဒၣ် ပသ့ၣ်ညါဝဲလ့က့ၣ်သဝီအံၤန့ၣ် တၢ်ဆၢကတီၢ်ယံာ်ဝဲဒၣ် 3 နံၣ်အတီၢ်ပူၤလံ ကမျၢၢ်သ့ၣ်တဖၣ်လၢတၢ်ဃ့ၢ်ဝဲဒၣ်တၢ်ဒုးဖီခိၣ်အံၤန့ၣ် က့ၤဝဲဒၣ်လၢသဝီပူၤတဘူၣ်ဒံးဘၣ်န့ၣ် အိၣ်ဝဲဒၣ်န့ၣ်လီၤ. KNU ဒူသထူၣ်ခရိုင် ဘီးလင်းမြို့နယ် လေးကေ့ကျေးရွာတွင် အိမ်မပြန်နိုင်ကြသေးသည့် စစ်ရှောင်များ အများရှိနေတယ်လို့ စစ်ဘေးရှောင်များထံမှ သိရသည်. လၢ KNU ဒူသထူၣ်ကီၢ်ရ့ၣ်အပူၤ အဝဲဒၣ်ဘံလ့ကီၢ်ဆၣ် လၢအမ့ၢ်ဝဲဒၣ်လ့က့ၣ်သဝီအံၤန့ၣ် အဝဲကမျၢၢ်လၢအဃ့ၢ်တၢ်ဒုးသ့ၣ်တဖၣ်အံၤန့ၣ် က့ၤအိၣ်က့ၤဆိးက့ၤဝဲတဘူၣ်ဒံးဘၣ် က့ၤတသ့ဒံးဘၣ်အိၣ်ဝဲဒၣ်န့ၣ် ပှၤလၢအဃ့ၢ်တၢ်ဒုး အဝဲအကျါတဖၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. စစ်ရှောင်တာ 3 နှစ်ရှိပြီ အိမ်ပြန်နေလို့ မရသေးဘူး တပ်စခန်းဘေးပတ်ဝန်းကျင်နားမှာရှိနေတဲ့ ရွာတွေအားလုံး မှာ တိုက်ပွဲဆက်ဖြစ်မှာကို ကြောက်ပြီး အိမ်ပြန်မနေရဲကြသေးပါဘူး။ စစ်တပ်စခန်းနဲ့နီးနီး အလှမ်းဝေးတဲ့သူတွေ တချို့တော့ ပြန်နေကြတယ်ဟု ဘီးလင်းမြို့နယ်မှ စစ်ရှောင်တစ်ဦးက ပြောသည်။ ဆၢကတီၢ်ခဲအံၤန့ၣ် ခီဖျိလၢ ပဃ့တၢ်ဒုးန့ၣ် ထီၣ်ဘးဝဲဒၣ် 3 နံၣ်လံ တဲဝဲဒၣ် ဘၣ်ဆၣ်သနာ်က့ ခီဖျိလၢသဝီပူၤသုးမီၤစိရိၤအသုးကလၢၤသ့ၣ်တဖၣ် ပှၤလၢအဟံၣ်ဃီအိၣ်ဘူးဖဲန့ၣ်သ့ၣ်တဖၣ်ဒုးက့ၤဝဲတဘူၣ်ဒံးဘၣ်, ဒီးသဝီလၢအိၣ်ဘူးတနီၤနီၤစ့ၢ်ကီးန့ၣ်က့ၤတဘူၣ်ဒံးဘၣ်. ဘၣ်ဆၣ်သနာ်က့ ပှၤလၢအအိၣ်စီၤစုၤယံၤဝဲဒီးသုးမီၤစိရိၤသုးကလၢၤသ့ၣ်တဖၣ်ဒုး အဝဲသ့ၣ်က့ၤအိၣ်က့ၤဝဲလၢဒူသဝီန့ၣ် အိၣ်ဝဲဒၣ်တနီၤလံန့ၣ် ဘံလ့ အဝဲဒၣ်ပှၤလၢအဃ့တၢ်ဒုးလၢဘံလ့ကီၢ်ဆၣ်ပူၤတဂၤစံးဝဲန့ၣ်လီၤ. ကျမတို့အိမ်တွေက စခန်းဘေးနားမှာပဲ ရှိနေတဲ့ အရေးအကြောင်းဆို ပြေးလို့မကင်းဘူး။ ဒါကြောင့် ပြန်မနေသေးတာပါ။ အားလုံးက ကိုယ့်အိမ်ကိုယ် ပြန်ချင်ကြတာပေါ့။ ကိုယ့်အိမ်ကိုယ် ပြန်ချင်ကြတာပေါ့။ အခုလည်း တဲတို့ တောင်စပ်တွေမှာ တဲဆောက်ပြီး နေကြရတယ်ဟု အနောက်ထပ် စစ်ဘေးရှောင်အမျိုးသမီးတစ်ဦးက ပြောသည်။ ဒီးပှၤဃ့တၢ်ဒုးအကျါ ပှၤဘၣ်ကီဘၣ်ခဲလၢအမိၢ်ပှၢ်အဂၤတဂၤတဲဝဲဒၣ်ဒ်အံၤမ့ၢ်နီၤ, ခီဖျိလၢပဟံၣ်ဖိဃီသ့ၣ်တဖၣ်န့ၣ် အိၣ်ဘူးဝဲဒၣ်ဒီးသုးမီၤစိရိၤသ့ၣ်တဖၣ် သုးကရၢၢ်ဘူးဝဲအဃိန့ၣ်, ပမ့ၢ်က့ၤအိၣ်ဒီးတၢ်မ့ၢ်ကဲထီၣ်သးသတူၢ်ကလာ်တၢ်ဒုးတၢ်ယၤန့ၣ် ပဃ့ၢ်တပူၤဘၣ်ဒီးတၢ်ပူၤဖျဲးလၢပဂီၢ်တအိၣ်စ့ၢ်ကီးဘၣ်အဃိ, ဆၢကတီၢ်ခဲအံၤ ပအိၣ်က့ၤလၢတၢ်ဘၣ်ယိၣ်ဒံးအဖီခိၣ် ပသုးပသးပဟးအိၣ်လၢဒဲလၢကျိာ်ပူၤ, ဒီးပဟးတ့ထီၣ်ဝဲဒၣ်ဒဲဖိသ့ၣ်တဖၣ်လၢမံၤခိၣ်သိၣ်လးအကျါဒ်န့ၣ်န့ၣ်လီၤ. တဲဝဲဒၣ် စစ်ရှောင်နေရသည့်အတွက် ရပ်တန့်မှုအခက်အခဲရှိလာပြီး ဒီနေ့မှာလည်း လယ် တောင်ယာစပါးတွေ ဗုံးကျလို့ စားဝတ်နေရေးအတွက် အခက်အခဲရှိတယ်လို့ အဆိုပါအမျိုးသမီးက ဆိုသည်။ ဒီနှစ် 2024 ခုနှစ်အတွင်း စပါးစိုက်တာ လုံးဝမရတဲ့လူလည်း ရှိနေပြီ၊ လုံးဝမရတဲ့လူလည်း ရှိနေပြီ။ တချို့ကျတော့ တတင်းန့ၣ်ကနေ တင်း 20 အရတဲ့လူရှိတယ်လို့ ဆိုပါတယ်။ ခီပညီန့ၣ် အဲၣ်ဒိးကွဲးဒၣ်တၢ်ဂ့ၢ်န့ၣ် ယဖးမ့ၢ်ဘှံးတၢ်န့ၣ် ဒီပုၢ်ဒီဝဲၢ်လၢကညီကျိာ်ဒ်မ့ၢ်နီၤ, လၢတၢ်ဃ့ၢ်တၢ်ဒုးဝဲအံၤန့ၣ် အဝဲဒၣ်နီၤ တၢ်ဝဲအတၢ်ဆၢကတီၢ်ယံာ်ထီၣ်ဒီး တၢ်ကီတၢ်ခဲစ့ၢ်ကီးအိၣ်ထီၣ်ဝဲ လၢတၢ်အီၣ်တၢ်အီတပၤန့ၣ် တၢ်ဘၣ်ကွၢ်ဆၢၣ်မဲာ်အိၣ်ဝဲစ့ၢ်ကီးလီၤ. ဒီးလၢတၢ်ကဖံးအီၣ်မၤအီၣ်တၢ်လၢကျိာ်ပူၤမ့ၢ်ဂ့ၤ, လၢတၢ်ကသူၣ်အီၣ်ဖျးအီၣ်တၢ်လၢစံာ်ပျီပူၤမ့ၢ်ဂ့ၤန့ၣ် တညီဘၣ်. ခီဖျိလၢမီၤစိရိၤသ့ၣ်တဖၣ်အံၤ ဟးကွံာ်လီၤကျိဖးဒိၣ် ဒီးဟးခးကျိဖးဒိၣ်မ့ၢ်ဂ့ၤ, ဟးတ့ၢ်လီၤမ့ၣ်ပိၢ်သ့ၣ်တဖၣ်အဃိန့ၣ်လီၤ. 2024 နံၣ်အတီၢ်ပူၤအံၤန့ၣ် တၢ်သူၣ်ဘုမ့ၢ်ဂ့ၤ, ဒီးတၢ်မၤအီၣ်ဘုမၤအီၣ်စ့သ့ၣ်တဖၣ်မ့ၢ်ဂ့ၤန့ၣ် တနီၤနီၤဒုး အဝဲမၤဝဲဒၣ်န့ၣ် အဝဲတဘုတဆံဝဲဒၣ် တနၤဖိခံနၤဖိ တနီၤနီၤဒုးန့ၣ် အနၤ 20 ဘၣ်ဆၣ်သနာ်က့န့ၣ် အဝဲ တဘၣ်ဘျိးဘၣ်ဒါဝဲဒၣ်ဘၣ်အဂ့ၢ်န့ၣ် အဝဲစံးဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. အခီပညီလဲၤသးဒ်န့ၣ်လီၤ. တၢ်ကီတၢ်ခဲလၢကမျၢၢ်ဒီးအိၣ်စ့ၢ်ကီးလီၤ. သနာ်က့ဒီးလၢဒုးတၢ်ဒုးတၢ်ယၤတပၤဒီးလၢမီၤစိရိၤတဖုအံၤမ့ၢ်နီၤ ဟဲဒိၣ်စိလၢပကညီဟီၣ်ကဝီၤဒီးတၢ်ဒုးတၢ်ယၤအိၣ်ထီၣ်ဝဲန့ၣ်လီၤ. ပှၤမ့ၢ်လဲၤမၤအီၤ လဲၤဖီၣ်လဲၤခးလဲၤကၢဝဲသ့ၣ်ဒီးမၤနၢၤဝဲလၢကမျၢၢ်တပၤန့ၣ်လီၤ. ဒ်လဲၣ်ဒ်လဲၣ်အံၤ ဒီပုၢ်ဒီဝဲၢ် အဝဲဒီပုၢ်ဒီဝဲၢ်မ့ၢ်နီၤ အဝဲတနံၤညါအံၤတၢ်ဂ့ၢ်တၢ်ကျိၤတၢ်ကစီၣ်ဒုးကမ့ၢ်ဒၣ်ထဲလီၤ. အဂုၤအဂၤလီၤတိၢ်လီၤဆီတအိၣ်ဒံးဘၣ်, မ့ၢ်လီၤတိၢ်လီၤဆီမ့ၢ်အိၣ်မးဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါန့ၣ်လီၤ. တၢ်ဘျုး.